ဒ်လၢဂ့ၤကိးဂၤဒဲးနီၤ. တနံၤညါအံၤန့ၣ် လါ August 27 သီနီၤ, 2020 မ့ၢ်ဝဲဒၣ် Thursday မ့ၢ်နီၤ, မုၢ်လ့အိၣ်, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီး အဝဲန့ၣ်တၢ်ကစီၣ်အရ့ဒိၣ်အိၣ်တခါခံခါ ဘၣ်ဆၣ်ဒီးအဝဲန့ၣ် ပကစးထီၣ်ဆိဝဲဒၣ်လၢကလံၤမုၢ်လီၤရၤအဂ့ၢ်မ့ၢ်နီၤ. မဟါကတနံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ တနံၤညါအံၤန့ၣ် ကလံၤမုၢ်ကလီၤဘၣ်ဝဲဒၣ် အဝဲန့ၣ် Louisiana ကီၢ်စဲၣ်ဒီး Texas အဝဲန့ၣ် ပီၣ်လဲၣ်ကၢၢ်နံၤသ့ၣ်တဖၣ်မ့ၢ်ဧါနီၤ. ဒီးတၢ်ကစီၣ်ဖျါထီၣ်ဝဲလံနီၤ အဝဲန့ၣ် ကလံၤမုၢ်လီၤဘျီဒ်န့ၣ် တၢ်အိၣ်သးမၤသးဒ်လဲၣ်နီၤ. တဲဝဲဒၣ်ကလံၤမုၢ်လီၤဘျီဒ်န့ၣ်နီၤ လၢ Louisiana State ဖဲန့ၣ်နီၤ ကီၢ်စဲၣ်ဖဲန့ၣ်န့ၣ် အစှၤကတၢၢ်န့ၣ်နီၤ ကလံၤမုၢ်န့ၣ် ကလံၤမုၢ်လီၤဝဲအံၤမၤသံဝဲဒၣ်ပှၤလွံၢ်ဂၤမ့ၢ်နီၤ လၢ Louisiana State ဖဲန့ၣ်နီၤ. ဘျီတဲဝဲဒၣ်လၢကလံၤအူန့ၣ်နီၤ ကလံၤအူဒၣ်န့ၣ် တနၣ်ရံၣ်န့ၣ်နီၤ အမံၤလၢ်န့ၣ် 150 မ့ၢ်နီၤ. အဃိသတးန့ၣ် အူဖးဆူညါနီၤ. ဒီးမၤဟးဂူာ်ဟးဂီၤဝဲဒၣ်တၢ်အါမးနီၤ ဒ်န့ၣ်အသိးနီၤ အဝဲန့ၣ်မ့ၣ်အူလီၤပံာ်နီၤ ဒီးဟံၣ်ဖိဃီဖိလၢအကလီၢ်သ့ၣ်တဖၣ်မ့ၢ်နီၤ ယဲၢ်ကလီၢ်ဘျဲၣ်ဃၣ်ဃၣ်န့ၣ်နီၤ မ့ၣ်အူတဒိးန့ၢ်ဘၣ်မ့ၣ်အူဘၣ်နီၤ. ဒ်န့ၣ်အသိးနီၤ အဝဲန့ၣ် တၢ်မၤလီၢ်လၢအဝဲန့ၣ် အိၣ်ဝဲဒၣ်ဒီး chemical မ့ၢ်နီၤ ဂၤလၢအမ့ၢ်ဝဲဒၣ် ဂၤလၢအမ့ၢ်ဝဲဒၣ် မုၢ်ကမတၤဒ်လဲၣ် ဂၤလၢအမ့ၢ်ဝဲဒၣ် fluoride နီၤ fluoride န့ၣ် အဝဲန့ၣ် တၢ်လီၢ်ဖဲန့ၣ်န့ၣ် မ့ၣ်အူကဲၤထီၣ်မ့ၢ်နီၤ မ့ၣ်အူကဲၤထီၣ်အဃိသတးန့ၣ်နီၤ တၢ်ဟးဂူာ်ဟးဂီၤအါမးနီၤ. ဒီးအဝဲလၢအခီၣ်ထံးန့ၣ်မ့ၢ်နီၤ အဝဲန့ၣ်ပှၤကွၢ်ဝဲဒၣ်ကလံၤမုၢ်သီဂီၤန့ၣ် တဲဝဲဒၣ်လၢကလံၤမုၢ်မ့ၢ်လီၤဝဲအံၤန့ၣ် ဘၣ်သ့ၣ်သ့ၣ်ထံကထီၣ်ဝဲဒၣ်နီၤ ပီၣ်လဲၣ်ထံန့ၣ်ကထီၣ်ဝဲဒၣ်ပ့ၤ 20 ဒီးကဲစိာ်ဃုာ်ဒီးထံနီၤ. ဘၣ်ဆၣ်ဒီးတဲဝဲဒၣ်လၢထံန့ၣ်တထီၣ်ထဲန့ၣ်ဘၣ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢကလံၤမုၢ်နီၤ ဆူၣ်အဃိန့ၣ်နီၤ မၤဘၣ်ဒိတၢ်အါမးနီၤ. ဒီးခဲခဲအံၤန့ၣ်နီၤ အဝဲန့ၣ်ကလံၤမုၢ်လီၤရၤန့ၣ်အီၤဒ်န့ၣ် အဂံၢ်စၢ်လီၤတစဲးနီၤ လဲၤဆူညါန့ၣ် အဂံၢ်စၢ်လီၤတစဲးနာ်က့ အကလဲၤဘၣ်ဝဲဒၣ်အဝဲန့ၣ် cancer လၢတဟါညါအံၤမ့ၢ်နီၤ cancer အဝဲန့ၣ် ကီၢ်ဆၢနီၤ state အဆၢဖဲန့ၣ်လၢတဟါညါအံၤနီၤ. ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒီးအဝဲန့ၣ် ကီၢ်ခိၣ်ခံဂၤတဂၤ Mike Pence နီၤ အဝဲထံၣ်လိာ်သးဒီး FEMA နီၤ. FEMA န့ၣ်မ့ၢ်ဝဲဒၣ်ပဒိၣ်တၢ်ကရၢကရိလၢအမၤစၢၤဝဲဒၣ် တၢ်တတၢာ်တနါလၢအကဲထီၣ်လၢထံကီၢ်ပူၤမ့ၢ်နီၤ. ဒီးယကွၢ်ဝဲဒၣ်လၢ live မ့ၢ်နီၤ live လီၤဝဲဒၣ်န့ၣ်နီၤ ယကပျးန့ၢ်သုတစဲးမ့ၢ်နီၤ. Red Cross doing sheltering, Salvation Army doing feeding, DoD and National Guard providing helicopters and high water vehicles. FEMA န့ၣ် အကဲဝဲဒၣ် National Response Coordination Center အဝဲန့ၣ် FEMA အဝဲန့ၣ် လီၢ်ခၢၣ်သးမ့ၢ်နီၤ. Any other disaster that we may face. So we have a couple of pictures that we'd like to share with you from the field. And my Assistant Administrator for Response and Recovery, Dave Bebo, will help us kind of go through this. But we want to give you a taste of, we've been on the ground since daylight, about 6 hours so far, doing assessments. It will probably take the rest of the day and maybe even tomorrow to kind of see the size and scope and impact of Laura. But we just wanted to share some pictures, and Dave, if you could take us through some of these shots. Yes, sir. Okay. Sir, one of the ways that we အဝဲန့ၣ်ကဲဝဲဒၣ် ကီၢ်ခိၣ် Donald Trump ဒီး Mike Pence နီၤ အဝဲသ့ၣ် ကတိၤသကိးထံၣ်လိာ်သးဒီးအဝဲန့ၣ် FEMA လၢကလဲၤမၤစၢၤဝဲဒၣ် ကလံၤမုၢ်လီၤဝဲအံၤနီၤ. ဒီးပှၤအဂၤတဲဝဲဒၣ်လၢလီၤဂာ်လၢအတၢ်မံခ့နီၤ တသ့ၣ်ညါဘၣ်သုကွၢ်န့ၣ်အမံခ့ဧါ. ဒီးအဝဲန့ၣ် FEMA န့ၣ် အကဲဝဲဒၣ် Federal Emergency Management Agency နီၤ အဝဲန့ၣ်အဖုၣ်မ့ၢ်ဝဲဒၣ် FEMA နီၤ ဒီးအိၣ်ဝဲဒၣ်လၢ Washington ဖဲန့ၣ်. ဒီးခဲအံၤန့ၣ်နီၤ တဲဝဲဒၣ်လၢအဝဲန့ၣ် တၢ်မၤစၢၤန့ၣ် ပှၤဆှၢလီၤဝဲဒၣ်ပှၤ 1500 ဂၤ ပာ်ဃုာ်ဝဲဒၣ်ဒီးအဝဲန့ၣ် National Guard ဒီးပှၤလၢ volunteer မ့ၢ်နီၤ ကမၤစၢၤတၢ်တဖၣ်လၢ ကလဲၤလီၤမၤစၢၤတၢ်လၢကလံၤမုၢ်အလီၢ်နီၤ. ဒီးအဝဲန့ၣ်မ့မ့ၢ်ဝဲဒၣ်လၢ အပူၤကွံာ်အီၤဒ်န့ၣ်နီၤ ကလံၤမုၢ် Marco လၢအဟဲခီဃာ်ဝဲဒၣ် Caribbean ပီၣ်လဲၣ်အီၤဒ်န့ၣ်နီၤ မၤသံဝဲဒၣ်ပှၤ 24 ဂၤမ့ၢ်နီၤ. အဃိသတးန့ၣ် ခဲခဲအံၤဘၣ်ဃးဝဲဒၣ်ဒီး Louisiana န့ၣ် တၢ်အိၣ်သးဒ်လဲၣ်နီၤ အဝဲအ governor နီၤ ပဒိၣ်လၢအမ့ၢ်ဝဲဒၣ် John Bel Edwards နီၤ တဟါညါအံၤန့ၣ် အဝဲဟ့ၣ်လီၤဝဲဒၣ် briefing မ့ၢ်နီၤ တၢ်ကစီၣ်လၢမုၢ်ထူၣ်နီၤ တနံၤညါအံၤမုၢ်ထူၣ်ဘၣ်ဃးဝဲဒၣ်လၢ hurricane အဂ့ၢ်နီၤ. ဒီးအတဲဝဲဒၣ်နီၤ လၢအဝဲအ state မ့ၢ်နီၤ ကီၢ်စဲၣ် Louisiana ဖဲန့ၣ်နီၤ ပှၤသံဝဲဒၣ်လွံၢ်ဂၤမ့ၢ် လွံၢ်ဂၤလၢအဝဲန့ၣ် တၢ်ကဲထီၣ်သး တတီၤတတီၤမ့ၢ်နီၤ သံဝဲဒၣ်လွံၢ်ဂၤလၢ အဝဲန့ၣ်သ့ၣ်ကၢ်လီၤဝဲဒၣ်လၢအဝဲသ့ၣ်ဟံၣ်မ့ၢ်နီၤ ပာ်ဃုာ်စ့ၢ်ကီးဝဲဒၣ်ဒီးသးစၢ်မုၣ် 14 နံၣ်တဂၤနီၤ လၢ Leesville တၢ်လီၢ်ဖဲန့ၣ်နီၤ. ဒီး အဝဲန့ၣ် Mister Edward တဲဝဲဒၣ်နီၤ ပှၤမၤစၢၤတၢ်သ့ၣ်တဖၣ်နီၤ အဝဲသ့ၣ်ကဟဲလီၤမၤစၢၤတၢ်အဃိသတးန့ၣ် ဒ်တၢ်မၤစၢၤပှၤကျဲးစၢးမၤပျီက့ၤတၢ်အသိး ဘၣ်သ့ၣ်သ့ၣ်ပှၤကထံၣ်န့ၢ်အါထီၣ်ဝဲဒၣ် ပှၤဘၣ်ဒိဘၣ်ထံးသ့ၣ် ပှၤကၠိၣ်သ့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢသးတဆၢမုၢ်လၢ်ဘၣ်မ့ၢ်နီၤ သးတအဲၣ်ဒိးလၢအဝဲန့ၣ် ပှၤကဘၣ်ဒိဘၣ်ထံးဘၣ်သံအါထီၣ်ဘၣ်နီၤ. ဒ်န့ၣ်အသိးနီၤ တဲဝဲဒၣ်လၢ တၢ်ဘၣ်ဒိ တၢ်ဟးဂူာ်ဟးဂီၤန့ၣ်မ့ၢ်နီၤ ကဲထီၣ်အါတက့ၢ်လၢကလံၤမုၢ်ဆူၣ်အဃိနီၤ ဘၣ်ဆၣ်ဒီးလၢထံထီၣ်အဃိဒ်န့ၣ်နီၤ ကၢ်ဒိၣ်န့ၢ်ဒံးဝဲဒၣ်လၢအဝဲသ့ၣ် ဆိကမိၣ်ပာ်မ့ၢ်နီၤ ခးတယာ်ပာ်မ့ၢ်နီၤ. ဒီးတဲဝဲဒၣ်လၢခဲခဲအံၤန့ၣ်နီၤ အဝဲန့ၣ် ကလံၤမုၢ်န့ၣ် ဆဲးလဲၤဝဲဒၣ်ဆူညါမ့ၢ်နီၤ ဘၣ်ဆၣ်ဒီးနီၤ power lines နီၤ မ့ၣ်အူပျံၤသ့ၣ်တဖၣ်နီၤ ကျဲသ့ၣ်တဖၣ်ဒီးတိၤသ့ၣ်တဖၣ်န့ၣ်နီၤ ကဲဝဲဒၣ်တၢ်ဘၣ်ယိၣ်ဘၣ်ဘှီမ့ၢ်နီၤ. အဃိသတးန့ၣ်နီၤ ခဲအံၤဒ်န့ၣ် Louisiana အဝဲန့ၣ် အပဒိၣ်နီၤ Governor Mister Edward ဒ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢပှၤကအိၣ်လၢဟံၣ်မ့ၢ်နီၤ. တဲဝဲဒၣ်လၢအဝဲန့ၣ်မ့ၣ်အူတၢၢ်နီၤ ပှၤမ့ၣ်အူပျံၤအတၢၢ်ခါန့ၣ် လီၤတီၢ်ဘၣ်လၢတိၤနီၤ ဘျီဒ်န့ၣ် ဟးဂီၤဒ်န့ၣ်အသိးနီၤ အဝဲန့ၣ်စဲးဖီကဟၣ်တၢ်မၤလီၢ်တခါစ့ၢ်ကီးအိၣ်ဝဲဒၣ်ဒီး အဝဲန့ၣ်ဂ့ၤဂီၤအူတၢ်ဘၣ်ယိၣ်မ့ၢ်နီၤ. ဒီးခဲခဲအံၤန့ၣ် တၢ်မၤစၢၤန့ၣ်လဲၤလီၤလံနီၤ National Guard သ့ၣ် ဒီးပှၤလၢအကမၤစၢၤတၢ်သ့ၣ် လဲၤလီၤလံမ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် ဘၣ်ဃးဝဲဒၣ်လၢ ကလံၤမုၢ် Laura န့ၣ် ကလဲၤဆူညါအကျဲန့ၣ် အိၣ်ဒ်လဲၣ်မ့ၢ်နီၤ. တဲဝဲဒၣ်ကလံၤမုၢ် Laura န့ၣ်နီၤ ကဲဝဲဒၣ် ကလံၤမုၢ်အဆူၣ်ကတၢၢ်တခါမ့ၢ်နီၤ လၢအမ့ၢ်ဒၣ် category 4 လၢအဟဲဘၣ်ဝဲဒၣ် ကီၢ်အမဲရကၤဝဲန့ၣ် ပီၣ်လဲၣ်ကၢၢ်နံၤမ့ၢ်နီၤ တနၣ်ရံၣ်န့ၣ် ကလံၤအူတၢ်န့ၣ် အမံၤလ 150 မ့ၢ်နီၤ. ဒီးအဝဲန့ၣ်ဟဲဘၣ်ဝဲဒၣ် Louisiana အဝဲန့ၣ် ကီၢ်ဆၣ်လၢအမ့ၢ်ဒၣ် Cameroon န့ၣ်နီၤ လၢမဟါကၢၤဟါလီၤခီမ့ၢ်နီၤ ကဘၣ်ဝဲဒၣ်လၢ ဖးဖီမုၢ်ဒီးတုၤလၢ 5 နၣ်ရံၣ်ဖဲန့ၣ်မ့ၢ်နီၤ. ဒီးအလဲၤကလံၤန့ၣ် ကလံၤမုၢ်န့ၣ်စဲးအူကဒီးတၢ်လၢအဝဲန့ၣ် မုၢ်ထီၣ်တခီလၢ Texas ဒီး Louisiana အဝဲန့ၣ် ကီၢ်စဲၣ်ခံဘ့ၣ်အဝဲန့ၣ်အဆၢမ့ၢ်နီၤ. ဒီးအဝဲန့ၣ် တနံၤညါအံၤဟီဒ်န့ၣ်နီၤ တဲဝဲဒၣ်လၢ Louisiana ကလံၤမုၢ် Laura အဝဲန့ၣ်နုာ်လီၤတၢ်အလီၢ်န့ၣ်မ့ၢ်နီၤ ပှၤလၢအဝဲန့ၣ် Louisiana အပူၤန့ၣ် ပှၤပတဲတၢ်လဲၣ် နုာ်လီၤမၤဟးဂီၤတၢ်ဝံၤန့ၣ် လဲၤကဒီးလၢ Arkansas အဃိသတးန့ၣ် တဟါညါအံၤန့ၣ် ကဘၣ်ဝဲဒၣ် state လၢအမ့ၢ်ဒၣ် Arkansas မ့ၢ်နီၤ. ဒီးခဲအံၤန့ၣ် National Guard, National Hurricane Center မ့ၢ်နီၤ ထံကီၢ်ဒီဘ့ၣ် hurricane အဝဲန့ၣ် အလီၢ်ခၢၣ်သးဒ်န့ၣ်နီၤ ဟ့ၣ်ပလီၢ်ဝဲဒၣ်လၢနီၤ ထံသ့ၣ်ကထီၣ်ဒ်မ့ၢ်နီၤ လၢအဝဲန့ၣ်ပီၣ်လဲၣ်ကၢၢ်နံၤသ့ၣ်တဖၣ်နီၤ ထံကထီၣ်ဒ်နီၤ ဘျီဒ်န့ၣ်နီၤ မူခိၣ်စူၤကဒိၣ်ဝဲဒၣ်လၢအဝဲန့ၣ် Arkansas မုၢ်ထီၣ်ကလံၤထံးတပၤန့ၣ်နီၤ. ဒီးခဲခဲအံၤန့ၣ်နီၤ အါန့ၢ်ဒံးဝဲဒၣ်ပှၤနီၤ ဟံၣ်ဖိဃီဖိအဒူၣ်န့ၣ် 6 ကလီၤနီၤ လၢ Louisiana န့ၣ်နီၤ မ့ၣ်အူလီၤပံာ်နီၤ ဒ်န့ၣ်အသိးနီၤ အါန့ၢ်ဒံးပှၤအဝဲန့ၣ် 150,000 ဘျဲၣ်နီၤ ဟံၣ်ဖိဃီဖိ 150,000 ဘျဲၣ်နီၤ လၢအဝဲန့ၣ် Texas စ့ၢ်ကီးနီၤ အမ့ၣ်အူလီၤပံာ်စ့ၢ်ကီးန့ၣ်လီၤနီၤ. ဒီးတၢ်လီၢ်လၢအဘၣ်ဒိနးကတၢၢ်န့ၣ် မ့ၢ်ဝဲဒၣ် Lake Charles အဝဲန့ၣ် ဝ့ၢ်နီၤ လၢအအိၣ် ဝ့ၢ်လၢအအိၣ်ဘူးဝဲဒၣ်လၢ Lake Charles ဖဲန့ၣ်နီၤ ဒီးဘၣ်ဝဲဒၣ်နီၤ ဟံၣ်ဖိဃီဖိန့ၣ် အဒူၣ်န့ၣ် 780,000 မ့ၢ်နီၤ. ဒီးတၢ်လီၢ်ဖဲန့ၣ်တကဝီၤန့ၣ် တဲဒၣ်ဘၣ်ဒိနးနးကလဲာ်နီၤ သ့ၣ်သ့ၣ်တဖၣ်သ့ၣ်နီၤ ကၢ်လီၤနီၤ ဒီးမ့ၣ်အူသ့ၣ်တဖၣ်သ့ၣ်န့ၣ် အဝဲန့ၣ် အထူၣ်မ့ၣ်အူအတၢၢ်လၢပှၤဆီလီၤသ့ၣ်န့ၣ်နီၤ ဖျိးထီၣ်ကွံာ်လၢဟီၣ်ခိၣ်မ့ၢ်နီၤ. ဒီးအဝဲန့ၣ် တၢ်သူၣ်ထီၣ်သ့ၣ်မတၤသ့ၣ်နီၤ အခိၣ်ဒူသ့ၣ်မတၤသ့ၣ်ဖျိးကွံာ်မ့ၢ်နီၤ. ဒီးပှၤပာ်လီၤဝဲဒၣ်လၢအဝဲန့ၣ် Twitter ပူၤနီၤ တၢ်သူၣ်ထီၣ်ဖးဒိၣ်တဖျၢၣ်နီၤ လၢအဝဲန့ၣ် Charles Louisiana ဖဲန့ၣ်နီၤ ပျးလီၤဝဲဒၣ်အဂီၤနီၤ ပျးလီၤဝဲဒၣ်အဂီၤ ယကပျးန့ၢ်သုတစဲး တချုးကလံၤမုၢ်လီၤဒီးကလံၤမုၢ်လီၤန့ၣ် တၢ်အိၣ်သးဒ်လဲၣ်မ့ၢ်နီၤ. ဒီးအဝဲအံၤန့ၣ်နီၤ နကထံၣ်ဝဲဒၣ်တၢ်သူၣ်ထီၣ်ဝဲအံၤနီၤ တချုးကလံၤမုၢ်လီၤ နထံၣ်ဘၣ်ဝဲဒၣ်အမံၤအိၣ်ဖဲအံၤမ့ၢ် ဒီးတၢ်သူၣ်ထီၣ် ဒီးကလံၤမုၢ်လီၤဝံၤဒီးနကွၢ်စးတၢ်သူၣ်ထီၣ်ဝဲအံၤနီၤ ဟးဂူာ်ဟးဂီၤအိၣ်အါမးမ့ၢ်နီၤ. အဃိသတးန့ၣ် အဝဲပျးလီၤဝဲဒၣ်ဒိမ့ၢ်နီၤ. ဒီးအဂၤတမံၤန့ၣ်နီၤ တဲဝဲဒၣ်ခဲခဲအံၤန့ၣ်မ့ၢ်နီၤ သ့ၣ်ထူၣ်သ့ၣ်မတၤသ့ၣ်န့ၣ်နီၤ ကၢ်လီၤဝဲဒၣ်လၢတၢ်လီၢ်အါတီၤမ့ၢ်နီၤ. အဃိသတးန့ၣ် hurricane န့ၣ် ဟဲအဆၢကတီၢ်န့ၣ်နီၤ ပှၤ order လီၤနီၤ ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် Texas န့ၣ် ဟံၣ်ဖိဃီဖိန့ၣ် အဒူၣ်န့ၣ် 420,000 ဘျဲၣ်န့ၣ် ဘၣ်ဃ့ၢ်အိၣ်ကဒုမ့ၢ် ဃ့ၢ်အိၣ်ကဒုမ့ၢ်နီၤ. ဒ်န့ၣ်အသိးနီၤ လၢ Louisiana အီၤဒ်န့ၣ်နီၤ 200,000 ဘျဲၣ်သ့ၣ်န့ၣ် ကဘၣ်ဃ့ၢ်အိၣ်ကဒုစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ်ဘၣ်ဃးဝဲဒၣ်လၢကလံၤမုၢ်အဂ့ၢ်န့ၣ်နီၤ ပကကွၢ်စၢ်ဝဲမ့ၢ်နီၤ တၢ်လၢကလံၤမုၢ်န့ၣ် အဟဲဒ်လဲၣ်မၤသးဒ်လဲၣ်နီၤ အဝဲန့ၣ် BBC တၢ်ကစီၣ်သန့ဝဲအံၤ ပာ်ဖျါလီၤဝဲဒၣ် hurricanes မ့ၢ်နီၤ ကလံၤမုၢ်အဂ့ၢ်အဃိသတးန့ၣ် ပကကွၢ်မၤလိမၤဒိးစၢ်ဝဲတစဲးမ့ၢ်နီၤ. Okay နီၤ, အအံၤန့ၣ် ကဲဝဲဒၣ် hurricanes နီၤ, hurricanes န့ၣ် ကလံၤမုၢ် ဒီး ကလံၤမုၢ်န့ၣ်နီၤ ဟဲကဲထီၣ်ဝဲဒၣ်ဒ်လဲၣ်နီၤ, အခဲအံၤန့ၣ် အဝဲကတဲပျးနၤမ့ၢ်နီၤ a guide to the world's ချ့ဒိၣ်မးလဲၣ်, ယဖးမးတချုးဘၣ်လဲၣ်လံ, ဘၣ်ဃးဝဲဒၣ်လၢကလံၤမုၢ်လီၤဂ့ၤမ့ၢ်နီၤ. ဒီးအဝဲန့ၣ် ကလံၤမုၢ် hurricane နီၤနီၤ မ့ၢ်ဝဲဒၣ်ကလံၤမုၢ်လၢ အဝဲန့ၣ် အဂံၢ်ဆူၣ်မ့ၢ်နီၤ လၢညီနုၢ်န့ၣ် အဟဲဝဲဒၣ်လၢ coastal area နီၤ ပီၣ်လဲၣ်ကၢနံၤသ့ၣ်နီၤ, ဒီးမ့ၢ်တၢ်လီၤပျံၤလၢတၢ်အိၣ်မူအဂီၢ် ဒီးဟံၣ်ဃီဒီး business သ့ၣ်တဖၣ်အဂီၢ်နီၤ. အဝဲမုၢ်ကန့ၣ်အကွဲးလီၤဒၣ် က့ၤလၢအလီၢ်ခံတစဲးနီၤ. A guide to the world's deadliest storm မ့ၢ်နီၤ, အဝဲန့ၣ်တဲပျးနၤလၢကလံၤမုၢ်လၢအလီၤပျံၤကတၢၢ်အဂ့ၢ်မ့ၢ်နီၤ. Okay. ဒီး hurricanes န့ၣ် အကဲဒၣ်ကလံၤမုၢ်လၢအဝဲန့ၣ်အအူဆူၣ်မးနီၤ, ဒီးအဝဲန့ၣ် အဝဲဟဲထီၣ်ဝဲဒၣ်လၢပီၣ်လဲၣ်ပူၤမ့ၢ်နီၤ, ကလံၤမုၢ် hurricane န့ၣ် ညီနုၢ်န့ၣ် လီၤဘၣ်ဝဲဒၣ်လၢပီၣ်လဲၣ်ကၢနံၤနီၤ coastal areas သ့ၣ်တဖၣ်, ဒီးမ့ၢ်ဝဲဒၣ်တၢ်လီၤဘၣ်ယိၣ်လၢတၢ်အိၣ်မူ သးသမူမ့ၢ်နီၤ, ဟံၣ်ဃီဒီးအဝဲန့ၣ် business သ့ၣ်တဖၣ်အဂီၢ်နီၤ. ဒီး hurricane န့ၣ် အဝဲကဲထီၣ်သးဒ်လဲၣ်နီၤ, အဝဲကဲထီၣ်သးန့ၣ်လၢအဝဲန့ၣ် thunderstorm မ့ၢ်နီၤ, အဝဲန့ၣ် ကလံၤမုၢ်လၢလီဖျးတၢ်မ့ၢ်နီၤ, ဒီးအဝဲန့ၣ်ကဲထီၣ်သးခီဖျိလၢထံသဝံးထီၣ်သ့ၣ်မ့ၢ်ဧါနီၤ, သဝံးထီၣ်အါတလၢမ့ၢ်နီၤ, လၢအဝဲန့ၣ်ပီၣ်လဲၣ်မဲာ်ဖံးခိၣ်နီၤ, ဘျီန့ၣ်ထံသ့ၣ်တဖၣ်လၢတၢ်ကိးန့ၣ် pressure အါထီၣ်မ့ၢ်နီၤ, pressure အါထီၣ်, ဒီးအဝဲန့ၣ်ကလံၤလၢအကိၢ်သ့ၣ်တဖၣ်န့ၣ်နီၤ ဒုးကဲထီၣ်ဝဲဒၣ် ပတဲဒ်လဲၣ် လီသဟီၣ်လၢအဝဲန့ၣ်တၢ်အၢၣ်ကိၣ်လိၣ်လၢ ဟဲကဲထီၣ်သးလၢထံအဝဲန့ၣ်သဝံအဃိနီၤ. ဒီးအဝဲန့ၣ်ကလံၤဝဲန့ၣ်နီၤ ကကဖိထီၣ်မ့ၢ်နီၤ, ဘျီအဝဲက ပတဲဒ်လဲၣ် ကကတရံးသးကဖိထီၣ်နီၤ လၢ pressure လၢဟဲထီၣ်လၢအဖီလာ်ဒီးလၢအကပၤသ့ၣ်တဖၣ်မ့ၢ်နီၤ, ဒီးအဝဲန့ၣ်မၤဆူၣ်ထီၣ်ဝဲဒၣ် ပတဲဒ်လဲၣ် တၢ်သဟီၣ်လၢတၢ်အၢၣ်ကိၣ်လိၣ်ဝဲအံၤအပူၤနီၤ. ဒီးအဝဲန့ၣ် ကလံၤမုၢ်ဝဲအံၤန့ၣ်မ့ၢ်နီၤ အဝဲကတရံးအသးမ့ၢ်နီၤ ခီဖျိဝဲဒၣ်လၢဟီၣ်ခိၣ်အဝဲန့ၣ်တရံးသးဒီး တၢ်သဟီၣ်လၢအဟဲထီၣ်ဝဲဒၣ်လၢ ပီၣ်လဲၣ်ထံလၢအကလၢၤသ့ၣ်တဖၣ်အပူၤမ့ၢ်နီၤ အဝဲန့ၣ်ကတရံးအသးမ့ၢ်နီၤ. ဘျီဒ်န့ၣ်နီၤ ဖဲလၢကလံၤန့ၣ်မ့ၢ်နီၤ အဆူၣ်န့ၣ်တုၤဝဲဒၣ်လၢအဝဲန့ၣ်တနၣ်ရံၣ်န့ၣ်နီၤ 119 kilometer မ့တမ့ၢ် 74 mph ဖဲန့ၣ်န့ၣ်နီၤ ဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် hurricane မ့ၢ်နီၤ, ဒီးလၢအကဲထီၣ်ဝဲဒၣ်လၢ Atlantic ပီၣ်လဲၣ်မိၢ်ပှၢ်ဒီး Eastern နီၤ မုၢ်ထီၣ် Pacific အပူၤနီၤ, ဒီးမ့မ့ၢ်ဝဲဒၣ်လၢ Western Pacific န့ၣ်နီၤ တၢ်ကိးဝဲဒၣ်လၢ typhoon မ့ၢ်နီၤ. ဒီးတဲဝဲဒၣ်နီၤ everybody has a plan until they get punched in the face နီၤ, ပှၤကိးဂၤဒဲးန့ၣ် အိၣ်ဒီး plan နီၤ တုၤလၢအဝဲန့ၣ် တၢ်လၢ်န့ၢ်ဝဲဒၣ် ပတဲတၢ်လၢအမဲာ်သၣ်မ့ၢ်နီၤ, we were about to get punched in the face နီၤ, အဝဲန့ၣ် ကလံၤမုၢ်တခါအံၤကဟဲဘၣ်ပှၤန့ၣ်မ့ၢ်နီၤ, ကလံၤမုၢ်လၢအမ့ၢ်ဒၣ် hurricane Irma န့ၣ် အလီၤဘၣ်ဝဲဒၣ်လၢ 2017 တဘျီမ့ၢ်နီၤ, 2017 န့ၣ် ကလံၤမုၢ်လၢအဟဲလၢပီၣ်လဲၣ်ပူၤလၢအမ့ၢ်ဒၣ် hurricane Irma န့ၣ်နီၤ လီၤဘၣ်ဝဲဒၣ် Florida မ့ၢ်နီၤ. ဒီး hurricane န့ၣ်နီၤ အဝဲအိၣ်ဝဲဒၣ်ဒီးအမဲာ်ချံမ့ၢ်နီၤ, အမဲာ်ချံန့ၣ်ကဲတၢ်န့ၣ် အခၢၣ်သးမ့ၢ်နီၤ, ဘၣ်မနုၤဃိလၢအကဲထီၣ်ခီဖျိလၢတၢ်အၢၣ်ကိၣ်လိၣ်ဖးဒိၣ်နီၤ, လၢအအိၣ်ဝဲဒၣ်ဒီးလီသဟီၣ်မ့ၢ်ဧါ, လၢအသုးအသးချ့သဒံးတဖၣ်မ့ၢ်ဧါနီၤ, အဃိသတးန့ၣ်နီၤ ဒ်န့ၣ်အသိးအိၣ်စ့ၢ်ကီးဝဲဒၣ်ဒီးအမဲာ်ချံအကပၤမ့ၢ်နီၤ, အဲၣ်ဒိးစံးတၢ်န့ၣ် အခၢၣ်သးဒီးအကပၤမ့ၢ်နီၤ. ဒီးအတဲဝဲဒၣ်နီၤ လၢအခၢၣ်သးန့ၣ်ဟီဒ်န့ၣ်နီၤ, ပတဲတၢ်လဲၣ် အဂၢၢ်ဒိၣ်တစဲးမ့ၢ်နီၤ, ကလံၤမုၢ်သီအဂီၤန့ၣ် ဂၢၢ်ဒိၣ်တစဲးနီၤ, ဒီးမ့မ့ၢ်ဝဲဒၣ်လၢအကပၤတဒူၣ်အံၤန့ၣ်မ့ၢ်နီၤ, လၢအကပၤဒူၣ်အံၤန့ၣ်နီၤ တဲဝဲဒၣ်လၢ ကလံၤန့ၣ်မ့ၢ်နီၤ ဆူၣ်မးနီၤ, ကလံၤန့ၣ်ဆူၣ်မးနီၤ, ဒီးတပျုာ်တပျီၤဒိၣ်မးနီၤ. ဒီးအတဲဝဲဒၣ်လၢ မ့မ့ၢ်ဝဲဒၣ်လၢကလံၤမုၢ်တခါအံၤနီၤ, ကလံၤမုၢ်န့ၣ်ကဲထီၣ်ဝဲဒၣ်လၢတၢ်ဖးဖီမ့ၢ်ဧါ, ဒီးလၢအဖီလာ်န့ၣ် တဲဝဲဒၣ် ထံသ့ၣ်တဖၣ်န့ၣ်မ့ၢ်နီၤ, ခီဖျိလၢကလံၤမုၢ်မုၢ်ကၢၢ်န့ၣ် အတဲနၤအိၣ်ဒီးအမဲာ်ချံဒီးအကပၤမ့ၢ်ဧါနီၤ, မ့မ့ၢ်အမဲာ်ချံန့ၣ် ကဲဝဲဒၣ်လၢ အဲၣ်ဒိးစံးတၢ်န့ၣ် အခၢၣ်သးဒ်န့ၣ် ကလံၤစၢ်လီၤ, ဘျီအကပၤန့ၣ် ကလံၤဆူၣ်မ့ၢ်နီၤ, ကလံၤဆူၣ်တဖၣ်န့ၣ်နီၤ အဝဲကၠူၣ်သဝံးထီၣ်ဝဲဒၣ်ထံမ့ၢ်နီၤ, ဒ်သိး ကၠူၣ်ထီၣ်ဝဲဒၣ်ထံအမဲာ်ဖံးခိၣ်ထီထီၣ်မ့ၢ်နီၤ, သဝံးထီၣ်ဝဲဒၣ်ထံ တမ့ၢ်လၢအသဝံးထီၣ်တုၤဝဲဒၣ်လၢတၢ်ဖးဖီဘၣ်နာ်က့ ထံအမဲာ်ဖံးခိၣ်န့ၣ်နီၤ ဟဲထီထီၣ်မ့ၢ်နီၤ, ဘျီဒ်န့ၣ်နီၤ ကလံၤမုၢ်မ့ၢ်လီၤန့ၣ်မ့ၢ်နီၤ ထံသ့ၣ်တဖၣ်စ့ၢ်ကီးလဲၤဃုာ်မ့ၢ်နီၤ, အဃိသတးန့ၣ် ကဲဒၣ်တၢ်ဘၣ်ယိၣ်အိၣ်ဝဲဒၣ်လၢအဝဲန့ၣ် ထံလုၢ်ဘၢတၢ်မ့ၢ်နီၤ, ပတဲလဲၣ် ထံထီၣ်ဒီးထံလုၢ်ဘၢတၢ်သ့နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် ပှၤတဂၤနီၤ လၢအဝဲန့ၣ် အသံးကွံာ်အသးလၢအဝဲန့ၣ်ထံခၢၣ်သးမ့ၢ်နီၤ, အဝဲအံၤန့ၣ်လၢအဝဲန့ၣ် ပျးဝဲန့ၣ်အဒိလၢကလံၤမုၢ်လီၤဝံၤန့ၣ်နီၤ ထံထီၣ်ဒ်အံၤမ့ၢ်နီၤ, ပာ်တ့ၢ်ဝဲဒၣ်ထံဒ်အံၤတဖၣ်မ့ၢ်နီၤ. ဒီး တၢ်လၢ hurricane န့ၣ်မ့ၢ်နီၤ အဝဲသ့ၣ်ထိၣ်ကွၢ်ဒွးကွၢ်ဝဲဒၣ်လၢတၢ်ထိၣ်လၢအမ့ၢ်ဝဲဒၣ်နီၤ Saffir-Simpson scale မ့ၢ်နီၤ, ဒီးမ့မ့ၢ်ဝဲဒၣ်လၢ Asia Pacific သ့ၣ် Australia သ့ၣ်န့ၣ်နီၤ အနီၣ်ထိၣ်န့ၣ်လီၤဆီမ့ၢ်နီၤ, ဘၣ်ဆၣ်ဒီးတၢ်နီၣ်ထိၣ်ခါန့ၣ် ပတနၢ်ပၢၢ်ဘၣ် ခီဖျိလၢပတမ့ၢ်ဝဲဒၣ် ပှၤစဲးနီၤလၢအဝဲန့ၣ် ကလံၤမုၢ်တဖၣ်ဝဲမ့ၢ်နီၤ. ဒီးတဲဝဲဒၣ်ကလံၤနီၤ category 1 နီၤ အပတီၢ်တၢန့ၣ်နီၤ ကလံၤအူဝဲဒၣ်တနၣ်ရံၣ်န့ၣ်နီၤ 119 kilometer တုၤဝဲဒၣ်လၢ 153 kilometer မ့ၢ်နီၤ, ဘျီဒ်န့ၣ်နီၤ ထံထီၣ်ဝဲဒၣ်တဆဲးတမှဲသ့နီၤ, ဘျီဒ်န့ၣ် တၢ်ဟးဂီၤဝဲဒၣ်တဆဲးတမှဲ ဒ်သိးအဝဲန့ၣ် ဂီၤပာ် တၢ်ဒူၣ်သ့ၣ်မတၤသ့ၣ်လၢအတကျၢၤသ့ၣ်တဖၣ်န့ၣ် အဝဲန့ၣ် ပတဲလဲၣ် လီၤပှံၤလီၤပှီၢ်သ့မ့ၢ်နီၤ. အဝဲန့ၣ် category 1 နီၤ, ဒီးမ့မ့ၢ်ဒၣ် category 2 နီၤ အပတီၢ်ခံအီၤဒ်န့ၣ်နီၤ ကလံၤန့ၣ်ကဆူၣ်ဝဲဒၣ်လၢ 154 တုၤဝဲဒၣ်လၢ 177 kilometer နီၤ, ဘျီဒ်န့ၣ်နီၤ သ့ၣ်သ့ၣ်တဖၣ်န့ၣ်နီၤ ဒီးလၢအဂံၢ်န့ၣ် ဖျိးထီၣ်ကွံာ်သ့မ့ၢ် တပှၢ်သ့မ့ၢ်နီၤ, ကလံၤဆူၣ်တုၤဒၣ်လဲာ် အဝဲမ့ၢ်အူဖျိးကွံာ်န့ၣ်နီၤ သ့ၣ်န့ၣ် ဟဲထီၣ်ကွံာ်ဒၣ်လၢ အဂံၢ်သ့ၣ်သ့မ့ၢ်နီၤ, အဃိသတးန့ၣ် ဖးဆူၣ်ညါလံနီၤ category 2 န့ၣ် ဒီးအဝဲန့ၣ်ကလံၤန့ၣ်နီၤ ကဆူၣ်ဝဲဒၣ်လၢ 178 တုၤဝဲဒၣ်လၢ 208 နီၤ, ဘျီဒ်န့ၣ် ဟံၣ်သ့ၣ်မတၤသ့ၣ်န့ၣ် ဟးဂီၤဒီးထံထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်သ့နီၤ. ဒီး Hurricane Sandy နီၤ, Hurricane Sandy န့ၣ် ဟဲလီၤဝဲဒၣ်လၢ 2012 ဖဲန့ၣ်နီၤ, ဒီးအမၤဟးဂူာ်ဟးဂီၤတၢ်လၢ Caribbean တၢ်လီၢ်ဒီး New York န့ၣ်နီၤ, လီၤလိာ်ဝဲဒၣ်စ့ dollar န့ၣ် 71 ကဘီညါန့ၣ်လီၤ. ဒီးအဝဲတပျးထီၣ်လၢ category မတၤဒ်လဲၣ်, ဒီးအဝဲန့ၣ်ကလံၤမ့ၢ်ထီၣ်ဝဲဒၣ်လၢ 209 တုၤ 215 န့ၣ်မ့ၢ်နီၤ, အဝဲန့ၣ်ထံထီၣ်သ့ၣ်မတၤသ့ၣ်န့ၣ်နီၤ ကမၤဟးဂီၤတၢ်မ့ၢ်နီၤ, ဒီးဟံၣ်ဃီသ့ၣ်ကဟးဂီၤဝဲဒၣ်ဒိၣ်ဒိၣ်မုၢ်မုၢ်နီၤ. ဒီး Hurricane Ike နီၤ ဟဲလီၤဝဲဒၣ်လၢ 2008 န့ၣ်နီၤ ဟဲဘၣ်ဝဲဒၣ် Caribbean အဝဲန့ၣ်ကီၢ် ဒီး Louisiana နီၤ, ဒီး မၤသံဝဲဒၣ်ပှၤန့ၣ်နီၤ အစှၤကတၢၢ်န့ၣ် 195 ဂၤညါနီၤ, လၢ 2008 န့ၣ် ဒီး category 5 နီၤ, မုၢ်ကၢၢ်န့ၣ်ကဘၣ်မ့ၢ်ဝဲဒၣ် category 3 ဒီး 4 နီၤ, နီၣ်ထိၣ်ဂၤတဖျါထီၣ်ဘၣ်န့ၣ်, category 5 အီၤဒ်န့ၣ်နီၤ, ကလံၤမုၢ်န့ၣ်နီၤ ကဆူၣ်ဝဲဒၣ်လၢ 252 kilometer ဒီးစုဖီခိၣ်မ့ၢ်နီၤ, ဒီးကမၤဟးဂီၤတၢ်ဒိၣ်ဒိၣ်မုၢ်မုၢ် ဒီးတၢ်သူၣ်ထီၣ်သ့ၣ်တဖၣ် ဒီးထံသ့ၣ်တဖၣ်သ့ၣ်န့ၣ် ကထီၣ်ဝဲဒၣ်လၢအဝဲန့ၣ် inland မ့ၢ်နီၤ, လၢပတဲလဲၣ်ပှၤအိၣ်တၢ်လီၢ်မ့ၢ်နီၤ, ထံလၢပီၣ်လဲၣ်ပူၤတဖၣ်လၢအဟဲဝဲဒၣ်ဒ်မူခိၣ်စူၤထံသ့ၣ်တဖၣ်န့ၣ်နီၤ ကလီၤက့ၤဝဲဒၣ်လၢအဝဲန့ၣ် ပှၤအိၣ်တၢ်လီၢ်သ့ၣ်နီၤ လၢဟီၣ်ခိၣ်လိၤဒီးအဝဲန့ၣ် ထံကထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၤ. ဒီး Hurricane Irma လၢအလီၤဝဲဒၣ်လၢ 2017 န့ၣ်နီၤ မၤဟးဂူာ်ဟးဂီၤတၢ်လၢ Caribbean အဝဲန့ၣ်ကီၢ်ဖဲန့ၣ်ဒီး ဒုးကဲထီၣ်ဝဲဒၣ်ပှၤလၢအကထိသ့ၣ်တဖၣ်လၢ homeless မ့ၢ်နီၤ, ပှၤဟံၣ်တအိၣ်ဃီတအိၣ်မ့ၢ်နီၤ. ဒီးအတဲဝဲဒၣ်နီၤ, For everyone thinking they can ride this storm out, I have news for you နီၤ, that will be one of the biggest mistake you can make နီၤ. အတဲဝဲဒၣ်မ့ၢ်နီၤ, နမ့ၢ်ဆိကမိၣ်ဝဲဒၣ်လၢ, oh sorry, နမ့ၢ်ဆိကမိၣ်ဝဲဒၣ်လၢကလံၤမုၢ်လီၤအဆၢကတီၢ်န့ၣ်နီၤ, နကနီကါအဒိနလဲၤတၢ်က့ၤတၢ်တပူၤပူၤ ကလံၤမုၢ်လီၤ နတပတုာ်ဘၣ် နကစဲးလဲၤနီၤ, နကနီဖျိးကါန့ၣ်နီၤ, တမ့ၢ်တၢ်ညီဘၣ်နီၤ, ဘၣ်မနုၤဃိလဲၣ်နီၤ, နကါကဖျိးကွံာ်နီၤ, ဘၣ်မနုၤဃိလဲၣ် ဟီၣ်ခိၣ်ဒၣ်လဲာ်ဖျိးထီၣ်ကွံာ်, ဟီၣ်ခိၣ်လၢပှၤတ့ကျဲသ့ၣ်ဒၣ်လဲာ်နီၤ, အဝဲန့ၣ်ဖျိးထီၣ်ကွံာ်အဃိသတးန့ၣ်နီၤ, ဒ်နထံၣ်အသိးလီၤနီၤ, ကလံၤမုၢ်ဝဲအံၤန့ၣ်နီၤ, တၢ်ပာ်ပနီၣ်န့ၣ် category 1, 2, 3, 4, 5 မ့ၢ်နီၤ, ဝဲဒၣ်အဝဲန့ၣ် အပတီၢ်တၢ ခံ သၢ လွံၢ် ယဲၢ်, အပတီၢ်တၢန့ၣ်ကဲဝဲဒၣ် အစှၤကတၢၢ်လီၤနီၤ. ခံန့ၣ်ဆူၣ်ထီၣ်တစဲးစဲးဒီးယဲၢ်န့ၣ်အဆူၣ်ကတၢၢ်, ဒီးအဟဲဘၣ်ဝဲဒၣ်အဝဲန့ၣ် Louisiana ဒီး Texas တခါန့ၣ် ကဲဝဲဒၣ် Category 4 မ့ၢ်နီၤ, အပတီၢ်လွံၢ်နီၤ, စံးတၢ်န့ၣ် ဖးဆူၣ်ညါမ့ၢ်နီၤ. အဃိသတးန့ၣ်နီၤ တၢ်ဘၣ်ဒိဘၣ်ထံးသ့ၣ် တၢ်ဟးဂူာ်ဟးဂီၤသ့ၣ် အိၣ်အါမးနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Hurricane Laura အဂ့ၢ်နီၤ, ဒီးတဟါညါအံၤန့ၣ် ကဟဲဘၣ်ဝဲဒၣ် Arkansas မ့ၢ်ဧါနီၤ. အဃိသတးန့ၣ် ခဲမုၢ်ဆ့ၣ်ဂီၤခီန့ၣ်နီၤ ဘၣ်သ့ၣ်သ့ၣ်ပကထံၣ်ဘၣ်ဒၣ်တၢ်ဟးဂူာ်ဟးဂီၤလၢ Arkansas စ့ၢ်ကီးကအိၣ်နီၤ, ဒီးကအိၣ်ဝဲဒၣ်ဒ်လဲၣ်န့ၣ် ပတသ့ၣ်ညါဘၣ်အဃိန့ၣ်နီၤ ပကအိၣ်ခိးကွၢ်ဝဲဒၣ်တၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ပက break ဝဲဒၣ် really quick မ့ၢ်နီၤ, ပက break မ့ၢ်ဝံၤန့ၣ်နီၤ ကတဲပျးသုတၢ်ကစီၣ်ဘၣ်ဃးဝဲဒၣ်လၢတရူးခးလီၤဝဲဒၣ်မျိာ်သၣ်လၢအဝဲန့ၣ် အမဲရကၤသုးအိၣ်တၢ်လီၢ်မ့ၢ်နီၤ. Okay, ဒီးတၢ်ပနီၣ် subscribe တဂ့ၤ, ယ thumbs up ဒီးကွဲးလီၤဝဲဒၣ် comment န့ၣ်တက့ၢ်နီၤ. တၢ်ဘျုး.